နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်တဘျီကဒီး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီး ဖိဒိၣ်ကၢ်လံၤ, ယခိၣ်သူတလိၣ်ဒီး ယခွံထီၣ်ဒီး ဝဲမၤသးဒ် ကၠိမရူထီၣ်ဒ်သိးလၢတၢ်တမံၤမံၤဒီး တဲဘၣ်ယၤတဂ့ၤ, မၤလီၤဘျ့ဒီးတဘျ့လၢၤဘၣ်, တၢ်ယခိၣ်သၣ်ခံယပၢ်ထီတမုာ်ဘၣ်, တကြၢးဒီးယၤဘၣ်. ပှၤကညီဘၣ်စ့ ဘၣ်တံဘၣ်ခွါနီၢ်ဖးဒိၣ်ဖးထီယါ, ပှၤခိၣ်သၣ်ခံထီထီတဂ့ၤဘၣ်, အဲၣ်ဒိးဖုၣ်တ့ၢ်လံကွံာ်လီၤ ဒီပုၢ်ဝဲၢ်သ့ၣ်နီၤ. အဝဲဒၣ်န့ၣ် စံးဘျုးဒီပုၢ်ဝဲၢ်ကိးဂၤဒဲးလၢပိာ်ထွဲယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖး, အဝဲဒၣ်တၢ်ကစီၣ်လၢ ข่าวสด တနံၤညါ 15 သီ 11 လါ 2025 နီၤ, ယကတဲမးလၢကီၢ်ကၠီၣ်တဲၣ်အယိၤ ပဒိၣ်အတၢ်မၤစၢၤ ပှၤထံဖိကီၢ်ဖိလၢ internet အပှ့ၤ ဝ့ၢ်လၢညါဒီးပတထံၣ်တဘျီဘၣ်နၤဧၢ, တထံၣ်ညါအံၤန့ၣ် ဘူးထီၣ်လၢပဒိၣ်အထၢမကလၢာ်ဒီး အတၢ်မၤစၢၤဟဲလီၤအမျိုးအါဒိၣ်မးနၤနီၤ, ဒီပုၢ်ဝဲၢ်သ့ၣ်, လၢတၢ်အီၣ်တၢ်အီ တၢ်အီၣ်ပှ့ၤဒီး န့ၢ်ဝဲတဂၤတဝၣ်, တၢ်တခါအံၤတဲဝဲ internet အပှ့ၤတဂၤတဝၣ် လၢယိၤအပဒိၣ်အတၢ်မၤစၢၤ ကွဲးလီၤဝဲဒၣ် 14 ล้านคน ใครได้รับสิทธิ์เน็ตคนละครึ่ง เช็คเลย ต่อเดือนได้เท่าไหร่ ความเร็วสูง ความเร็วสูง 40 กิกะไบต์ต่อเดือน ต่อเนื่อง 3 เดือนหลัง กสทช. เตรียมเสนอ ครม. อนุมัติ ကွဲးဝဲဒၣ်ဒ်န့ၣ်, တဲဝဲဒၣ်ပှၤလၢ ယိၤအကီၢ်ပူၤလၢကဲပှၤကီၢ်ကၠီၣ်တဲၣ်ဖိအဂၤ 114 ကကွဲၢ် ဒိးန့ၢ်တၢ်ခွဲးတၢ်ယာ်လၢ internet အပှ့ၤတဝၣ် လၢပဒိၣ်မၤစၢၤ, တၢ်သ့ၣ်ညါဝဲတၢ်ခါအံၤဒီး ဘံတံၤဆီဃါ ဖိတဂၤတဖျၢၣ်နီၢ် တနီၤနီၤခံဖျၢၣ်အိၣ်သၢဖျၢၣ်အိၣ်, မုၢ်ဂၢ်ဖးတံၢ်လၢကစၢၢ်ကလိကျါနာ်က့ အဝဲဒၣ်လူၤတူၢ်ဝဲတဘၣ်ဘၣ်နာ်က့ မၢပှၤဆွံလီၤန့ၣ် အ video အတၢ်သးဝံၣ်အကနၣ်ဝဲရဲၣ်ရဲၣ်လၢလဲၤကူးဘုခါ မ့ၢ်လဲၤဘီးဘုခ့ လဲၤသူၣ်ဘုခ့ခါ အကန့ၣ်, အဃိသတးန့ၣ် phone လၢပှၤဆါဝဲန့ၣ်ဟးထီၣ်အါဒီးပဒိၣ်ဒီးထံၣ်ဝဲဒၣ် တၢ်သူအီၤ internet ဒီးအါထီၣ်ဝဲက့ဒီး အဝဲဒၣ် အဲၣ်ဒိးလူၤဝဲဒၣ်ထံဖိကီၢ်ဖိသး ပကတဲမၤကန့ၣ် တဲဝဲဒၣ် မတဂၤန့ၣ်လဲၣ် ပှၤအဂၤ 14 ကကွဲၢ်န့ၣ် ပဒိၣ်ကမၤစၢၤတဂၤတဝၣ် တဂၤတဝၣ်ဆံးအါလဲၣ် ပကလဲၤကွၢ်လၢတၢ်ကစီၣ်စံးဝဲနီၤ. အချ့ဃီဒီး ဖးချ့ညါ 40 gigabyte ဒီးပှၤချ့နီၣ် internet ဒံးနီၤ. အဃိသတးန့ၣ် တဲဝဲဒၣ် ကဟ့ၣ်လီၤဝဲဒၣ်ဆူထံဖိကီၢ်ဖိန့ၣ်လီၤ. ပှၤလၢအသူအီၤဘၣ် สวัสดิการ သ့ၣ်တဖၣ် ဘၣ် สวัสดิการ ဒီးမတဂၤလီၤ. ပှၤလၢအဒိးန့ၢ် ပဒိၣ်တၢ်မၤစၢၤတလါသၢပီၢ်သၢပီၢ်တဒူၣ်န့ၣ်ဒီး တၢ်ကစီၣ်စံးဝဲဒၣ်ဒ်အံၤ, 15 သီ 11 လါ 2025 ပှၤအမံၤလၢနီၢ် Irene Panrit နီၤ, အဝဲဒၣ်အံၤမ့ၢ်ဝဲဒၣ်ပှၤကတိၤစဲတၢ်လၢ ကီၢ်ခိၣ်အနုထံအဖီလာ်, တဲဝဲဒၣ် ဘၣ်ဃးလၢတၢ်ဆဲးကျိးအ line လၢ TV မ့ၢ်ဂ့ၤ, တၢ်ဆဲးကျိးအ line လၢ phone မ့ၢ်ဂ့ၤ, အဝဲဒၣ်ကတီၤသးဒီးကဟ့ၣ်ဘျုးဝဲဒၣ်ထံဖိကီၢ်ဖိ ဒီးအိၣ်ဖှိၣ်သကိးဝဲဒၣ်ဝံၤလံ ဆၢတဲာ်ဝံၤလံဒီး ကဆှၢထီၣ်ဝဲဆူဘျီၣ်ဒိၣ်အပူၤ ဒ်သိးကဟ့ၣ်လီၤဝဲဒၣ်ကျိၣ်စ့တၢ်မၤစၢၤဝဲဒၣ် ပှၤထံဖိကီၢ်ဖိန့ၣ်လီၤ. အခီပညီကဘၣ်စဲးသွဲးဝဲဒၣ် ကဘၣ်ကၠီဝဲဒၣ်ဒီး company လၢအဖီၣ်ဘၣ်ဃးလၢတၢ်ဆဲးကျိး phone ဒီး internet သ့ၣ်တဖၣ် အဃိသတးန့ၣ် ဟ့ၣ်ဝဲဒၣ်ပှၤလၢအတၢ်ဒိးန့ၢ်စ့စှၤသ့ၣ်တဖၣ်တဲဝဲဒၣ်နီၤ, အခီပညီပှၤလၢအစ့လါတအိၣ်ဘၣ်သ့ၣ်တဖၣ် အလါလဲမ့ၢ်အိၣ်နာ်က့ တူၢ်ဘူးတူၢ်ငါတနံၤတပီၢ်ခံပီၢ်သ့ၣ်တဖၣ် ကဒိးန့ၢ်ဝဲတၢ်ခွဲးတၢ်ယာ်တခါအံၤန့ၣ်လီၤ. ဒီးတဲဝဲဒၣ်ပှၤလၢအအိၣ်ဒီးတၢ်ဂီၤဘၣ် တၢ်ဂီၤလၢလဲၤမး สวัสดิการ ပှၤဖှီၣ်ဖိအလဲၤမးသ့ၣ်တဖၣ်န့ၣ် အဂၤ 14 ကကွဲၢ်လၢကီၢ်ကၠီၣ်တဲၣ်ဒီတဘ့ၣ်ညါ တဲဝဲဒၣ်နီၤ, တလါန့ၣ် နကဘၣ်လီၤဝဲဒၣ်တပီၢ် 60 နီၤ, အဝဲတပီၢ် 60 ပဒိၣ်လီၤန့ၢ်နၤ တဂၤတဝၣ်ကဒီးလံ. အခီပညီ အခိအသွဲဖါစံးန့ၣ် ပဒိၣ်လီၤန့ၢ်နၤခဲလၢာ် နဲနလီၤတပီၢ် 60 လီၤ တမၤအါထီၣ်လၢၤဘၣ်. ဒီး internet န့ၣ် ကချ့ဝဲဒၣ် တဲဝဲဒၣ်နီၤ, တၢ်ခွဲးတၢ်ယာ်သ့ၣ်တဖၣ်အံၤ မ့ၢ် internet အပတီၢ်လၢအချ့ လၢတလါတလါတီၢ်ပူၤ ခဲလၢာ်ခဲဆ့န့ၣ် ကဟ့ၣ်ဝဲဒၣ် 3 လါတီၢ်ပူၤ, ဟ့ၣ်ဒီးဟ့ၣ်ကိးလါဒီးဟ့ၣ် 3 လါ, အခီပညီမ့ၢ်ဟ့ၣ် 3 လါခါဆူညါ ဟ့ၣ် ပှၤထံဖိကီၢ်ဖိသူအီၤဝဲဒၣ်ဖးချ့ညါမ့ၢ်တၢ်တခါအံၤ ဆီၣ်လီၤပြးလၢတမူတရံးဘၣ်, လဲၤမၤပြဲးပြဲးပြဲးဟ့ၣ် ပဒိၣ်ဟ့ၣ်ပှၤ ပူၤကွံာ်လံဒီး အိၣ်က့ၤ ပကစၢ်လီၤနၢ်ကၠိ ပကွၢ်ဘၣ်တၢ်ကျၢၤသးကဲး အဝဲဒၣ်န့ၣ် မ့ၢ်စ့ၢ်ကီး တၢ်ဒိးတကဲးတခါနီၤ, တၢ် ကွဲးန့ၢ်ကလံၤန့ၢ်တခါလၢပှၤလၢအထီၣ်လံမုာ်သ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ကသူအီၤဝဲဒၣ်ပဒိၣ်အစ့နီၤ, ဘၣ်မတၤဒုလဲၣ် တဲဝဲဒၣ်ဒ်အံၤ, ဒ်သိးလၢ ပှၤကီၢ်ကၠီၣ်တဲၣ်ဖိ ပှၤလၢအအိၣ်လၢကစၢၢ်ခိၣ်ကလိကျါသ့ၣ်တဖၣ်လၢအဝဲနုာ် ကတထံၣ်ဘၣ်တၢ်လဲၤထီၣ်လဲၤထီတၢ်ကစီၣ်ဘၣ် ဒီးတၢ်ဟူးတၢ်ဂဲၤဘၣ်န့ၣ် ကဒိးန့ၢ်တၢ်ထံသိးတုၤသိးအဂီၢ်, အဝဲဒၣ်အံၤမ့ၢ်ဝဲကျိၣ်စ့လၢနံၣ် 2025 အစ့ 100 ปี 68 งบประมาณ မ့ၢ်ထီၣ်ကဒီးဆူညါလၢ January, February, March, April န့ၣ် အဝဲကကဲထီၣ်က့ၤဝဲဒၣ်လၢ 69 နီၤ, 2026 အစ့, 2025 စ့ 100 န့ၣ် အိၣ်တီၢ်ဒံးဝဲအဃိသတးန့ၣ် ပဒိၣ်အဲၣ်ဒိးဟ့ၣ်လီၤဝဲဒၣ် ထံဖိကီၢ်ဖိလၢတၢ်တခါအံၤအဂ့ၢ်အကျိၤ, သနာ်က့ဒီး ထွံၣ်ခီထံဒုးသးမုာ်ခီၣ်ကၠီၣ်လီၤ ပသ့ၣ်ညါနီၤ, တၢ်မၤစၢၤတဘျီညါ ကကဲဘူးကဲဘၣ်ဝဲဒၣ်ပဒိၣ်အစုတဘျုး ထံၣ်ယၤတဲတဘၣ်ဘၣ် ကဲဘူးဒၣ်ဃီနီၤ, အဃိသတးန့ၣ် ဘၣ်ဃးလၢတၢ် company ကစထချနီၤ, ဘၣ်ဃးလၢတၢ်ဆဲးကျိးအကျိၤအကျဲလၢ TV မ့ၢ်ဂ့ၤ, အကျိၤအကျဲလၢ phone အမ့ၢ်ဂ့ၤန့ၣ် ကိးဂၤဒဲးတဲဝဲဒၣ်နီၤ, ကဟ့ၣ်ဝဲ package, special အ package နီၤ, ဒီး ကအိၣ်ဝဲဒၣ်လၢ ပဒိၣ်အတၢ်မၤစၢၤအပူၤနီၤ, က control ဝဲဒၣ် ကန့ၢ်ဝဲဒၣ် ကီၢ်ကၠီၣ်တဲၣ်ဒီတဘ့ၣ်, တဲဝဲဒၣ်ဒ်ကန့ၣ်မး တဝီတနီၤလၢအ phone စးယါတအိၣ်ဘၣ်ဒီးမၤဝဲတဘၣ်က့ဘၣ်နီၤ, တဲဝဲဒၣ် project အဝဲအံၤ ပဒိၣ်ထုးထီၣ်ဝဲဒီးပာ်ဂၢၢ်ပာ်ကျၢၤဒီးအၢၣ်လီၤအီလီၤဝဲန့ၣ် ခီဖျိဝဲဒၣ်လၢ ကမၤဟးဂီၤဝံတၢ်ဒူၣ်တၢ်ဆၢဒီးတၢ်တထံသိးတုၤသိးဘၣ် ဘၣ်ဃးလၢတၢ်လဲၤနုာ်ကွၢ် internet သ့ၣ်တဖၣ် ဒီးပှၤကိးသဝီဒဲးကိးဖုဒဲး ကသ့ၣ်ညါဘၣ်တၢ်ဟူးတၢ်ဂဲၤသ့ၣ်တဖၣ်လၢ online အပူၤ ထံသိးတုၤသိးန့ၣ်လီၤ. ဒီးလၢတၢ်ဖံးလိမၤလိသ့ၣ်တဖၣ် ဒီးလၢတၢ်ဆါတၢ်ပှ့ၤလၢ online ပူၤသ့ၣ်တဖၣ် ဒီး ကခီဖျိဝဲဒၣ် digital အတၢ်ဖံးတၢ်မၤခဲလၢာ်ခဲဆ့န့ၣ်လီၤ. ကဲဘျုးဒုးကဲဘျုး တမ့ၢ်ကဲဘျုးခဲလၢာ်ဘၣ်နီၤ, ဒီးပှၤတနီၤနီၤဒုးတကဲဘျုးဘၣ်ဒီးကအိၣ်ဝဲ, ယဆိကမိၣ် တၢ်အကဲဘျုးတဲတဲန့ၣ် ကဘၣ်မ့ၢ် 70 တကဲဘျုးဘၣ်န့ၣ် ကဘၣ်မ့ၢ် 80, 30 ဝံသးစူၤနီၤ, ကလဲၤသးဒ်န့ၣ် ဘၣ်မတၤဒ်လဲၣ် ပှၤတနီၤနီၤ အဝဲကွၢ်လိကွဲးတၢ်, ပမ့ၢ်တဲလၢတၢ်အကဲဘျုးဒုးကဲဘျုးတၢ်ဃီလၢတၢ်သူၣ်ဖှံသးညီတၢ်အိၣ်ဘှံးအိၣ်သါအဂီၢ်နီၤ, ဘၣ်ဆၣ်သနာ်က့ တမ့ၢ်လၢ 100% ဘၣ်, သနာ်က့ခီန့ၣ် မ့ၢ်ဒၣ်ပဒိၣ်အဲၣ်ဒိးသူအီၤက့ အဲၣ်ဒိးမၤမုာ်ဝဲဒၣ် ထံဖိကီၢ်ဖိအသးလၢအ term ကလၢာ်ဒီး ခါမၣ်ဆ့ၣ်ဝဲဒၣ်လၢတၢ် အဝဲ ကဒိးန့ၢ်တၢ်ဃုထၢဒံး သ့ၣ်သ့ၣ်ဧါဒုးပတဲတဘၣ်ဘၣ်မးတၢ်တခါန့ၣ် OK နီၤ, အဝဲမ့ၢ်ဝဲဒၣ်တၢ်လဲၤထီၣ်လဲၤထီ လၢကီၢ်ကၠီၣ်တဲၣ်အခိၣ်အနၢ်အပှၤပၢထံအီၣ်ကီၢ်သ့ၣ်တဖၣ်အပဒိၣ်အတၢ်ဟ့ၣ်လီၤထံဖိကီၢ်ဖိန့ၣ်လီၤ. တမံၤကဒီးလၢအပူၤကွံာ်န့ၣ် internet လၢထံဆၢကီၢ်ဆၢန့ၣ် ပှၤဖျးကွံာ်ဝဲနီၤ, ပှၤထုးကွံာ်ဝဲအတၢ်ဂံၢ်ဆူၣ်သ့ၣ်တဖၣ်န့ၣ် အ Wi-Fi လၢအဂံၢ်ဆူၣ်န့ၣ် မၤလီၤဝဲကဘဲးအဃိသတးဒီး ပှၤလၢအိၣ်လၢထံဆၢကီၢ်ဆၢဒ်သိးလၢသူမှဲနံၤလၢဝ့ၢ်မဲၢ်ဆီးသ့ၣ်တဖၣ်န့ၣ် သူဘၣ်ဝဲ internet တန့ၢ်လၢၤဘၣ်, ကလဲၤသးဒ်န့ၣ်ဧါ တဲတဘၣ်ဘၣ်. ဘၣ်ဆၣ်သနာ်က့ ကလဲၤဝဲလၢအဂ့ၢ်တခါဒီးတခါလီၤ. တၢ်တခါအံၤဘၣ်ဃးလၢပဒိၣ်အတၢ်ဟ့ၣ်ကနၢၤ ပကတဲမး နံၣ်ကတၢၢ်အတၢ်ဟ့ၣ်ကနၢၤ, မ့တမ့ၢ်နံၣ်ထီၣ်သီအတၢ်ဟ့ၣ်ကနၢၤလၢပဒိၣ် လူၤဝဲထံဖိကီၢ်ဖိအသး, ပမ့ၢ်ကွၢ်ကီၢ်ကၠီၣ်တဲၣ်အပူၤ internet အပှ့ၤဘၣ်ဒံး, ယဲဒၣ်ယတၢ်န့ၣ် တလါန့ၣ် 500 ဘး, တလါယဲၢ်ပီၢ်, အဝဲ မ့မ့ၢ်တၢ်တခါအံၤန့ၣ် ကအိၣ်ဝဲဒၣ် သၢပီၢ်ဘျဲၣ်ဃၣ်ဃၣ် ဒီးချ့နီၣ်မ့ၢ်ယဲၢ်ပီၢ်ဒံး ပကတဲမးဒ်န့ၣ်နီၤ, ပဒိၣ်အတၢ်ဟ့ၣ် ဒီးက control ဝဲဒၣ်လၢထံသီတုၤသီလီၤ တဲဝဲဒၣ်ဒ်န့ၣ်. အဃိသတးန့ၣ် တၢ်ပကတဲဒ်လဲၣ် တၢ်လဲၤထီၣ်လဲၤထီ ကီၢ်ကၠီၣ်တဲၣ်အပဒိၣ်ပပှၢ်လၢအအိၣ်လၢတၢ်ဖီခိၣ်သ့ၣ်တဖၣ် ပမ့ၢ်ပဲာ်ထံနီၤဖးန့ၣ် အဝဲကွၢ်ဝဲဒၣ် ကၠီၣ်တဲၣ်ကိးဝဲ ภาพรวม ကျၢၢ်တံၢ်ဃုာ်ဝဲခဲလၢာ် ပှၤဝဲလိၣ်ဘၣ်တၢ် ပှၤထံဖိကီၢ်ဖိလိၣ်ဘၣ်တၢ်ကဲခဲလၢာ်, နီၢ်ကီၢ်ကၢ်န့ၣ် တမ့ၢ်ခဲလၢာ်ဘၣ်နီၤ, တလိၣ်ဘၣ်န့ၣ် internet ဘၣ်, ပှၤတသူအီၤဝဲဘၣ် ကအိၣ်ဝဲဒီဒူၣ်, တမၤဃုာ်ဝဲဒီဒူၣ်, ဘၣ်ဆၣ်သနာ်က့ ပှၤလၢအဲၣ်ဒိးမၤဒီးမၤမးတၢ်တခါအံၤ တတြီဝဲဘၣ်, ပှၤလၢအဲၣ်ဒိးနုာ်လီၤ ဟံးတၢ်ခွဲးတၢ်ယာ်လၢတပီၢ် 60 တခါအံၤန့ၣ် ပှၤလၢတအဲၣ်ဒိးနုာ်လီၤဘၣ်ဒီး န့ၢ်ဝဲဒၣ်န့ၣ်လီၤ, တမၢဆူၣ်ဘၣ်. အန့ၣ် မ့ၢ်ဝဲဒၣ်တၢ်ထုးကၠီထီၣ်ကဖီထီၣ်ဒီး ထုးထီၣ်က့ၤတၢ်ဒိးနုာ်ဒိးနၢ်တၢ်မဲာ်ထံၣ်ကွၢ်စိနၢ်ဟူဆူ ပှၤထံဖိကီၢ်ဖိ လၢအဝဲနုာ်ဃီၤအလီၢ် internet အလဲၤတန့ၢ်ဘၣ်သ့ၣ်တဖၣ် ကထံၣ်ဘၣ်က့ၤဝဲဒၣ် ဒီးကကဲဘျုးဝဲဒၣ်လၢ ပ တၢ်ဆါတၢ်ပှ့ၤတဘျုးမံၤ, ကထံၣ်ဝဲဒၣ်ဝ့ၢ်တၢ်တခါ ပှၤဆါပှ့ၤဘၣ်ကသံၣ်တခါ မ့တမ့ၢ်ပှ့ၤတခါ မ့တမ့ၢ် တၢ်ပီးတၢ်လီတခါ သူအီၤလၢဒၢးလၢလီၢ် အဝဲဒၣ်န့ၣ် မ့ၢ်ဝဲဒၣ် တၢ်ခွဲးတၢ်ယာ်တခါလၢမၤကဖှူၣ်ထီၣ်ဝဲပှၤထံဖိကီၢ်ဖိအသး မၤကနုာ်ထီၣ်ဝဲ ထံဖိကီၢ်ဖိအသး ဒ်သိးကသူအီၤစ့ လၢတၢ်ဒုးလဲၤထီၣ်လဲၤထီထံကီၢ်ဒီးပနံာ်တၢ်ကၤ ဆူပှၤလၢအကဲဒိၣ်ကဲထီသ့ၣ်တဖၣ်အဂီၢ်ဧါဒီး ပတဲတဘၣ်ဘၣ်. နာ်က့ခီဒီး ကဲဘျုးဝဲဒၣ်ကိးကပၤဒဲးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဃူဃူဆူတၢ်မၤနၢၤအဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.